ယၤလၢထံဝံၤလီၤ ပကွၢ်ညါဘၣ်. တၢ်ပှဲၤလၢပှၤဖီၣ်ညၣ်ဖိန့ၣ်, ပှၤအဲၣ်ဒိးဖီၣ်ညၣ်, သုကဖုလီၤယမ့ၢ်ဧါ, ဖုလီၤဒုးလီၤကဲထီၣ်ပနၢ်လၢသုပှဲၤဒံးဘၣ်ဒုး, လၢပှၤဖီၣ်ညၣ်ပှဲၤဒံး, ပှၤဖီၣ်ညၣ်ပှဲၤဒံး လၢပှၤဖီၣ်ညၣ်ပှဲၤဒံး, မုၢ်ဆၢပှဲၤဒံး, မုၢ်ဆၢပှဲၤဒံး, လၢဒီးအဲၣ်ချ့ချ့ နဖီၣ်ညၣ်ယဲ, နဖီၣ်ညၣ်န့ၣ်, အချ့, နဖီၣ်ညၣ်ဧါ, လၢခံဂၤဒံး, လၢခံဂၤဒံးပှၤကွၢ်ဒီး, ဖီၣ်ညၣ် ဖီၣ်ညၣ် ပကဒၣ်ထံလံ, ထံမ့ၢ်လၢယၤမး ပဖီၣ်တခီ ပသးအီၣ်ညၣ်မး ခဲအံၤပသးအီၣ်ညၣ်, အဝဲကမၤဖးဒိၣ်ဘျဲၣ်အံၤ, ညၣ်ညၣ်ညၣ်လဲၤလဲၤ, ညၣ်အိၣ်ဝဲဘ့ၣ်လီၤ, ညၣ်ကအိၣ်ဝဲဘ့ၣ်လဲၣ်, သ့ၣ်ညါယၤ, နဲကွၢ်, ညၣ်လံညၣ်လူၢ် အိၣ်, ညၣ်လူၢ်, လၢပှၤဖီၣ်ညၣ်ဖးဒိၣ်အိၣ်ဟိလီၤ ယသရၣ်ဒီးလဲၣ်, ဝဲ, ဟဲက့ၤလၢထံရၣ်, က့ၤလၢ က့ၤလၢ, ဟဲက့ၤလၢ ဟဲက့ၤလၢ, ပှၤဖီၣ်ညၣ်ဖးဒိၣ်ဒ့ဖိလၢ, ဒ့ဖိလၢ ညီနုၢ်လၢသုထံၣ်လၢ YouTube ပူၤတဂၤန့ၣ် လၢန့ၣ်လၢန့ၣ်, အလၢဝဲန့ၣ်, အဖီၣ်မ့ၢ်ညၣ် မ့ၢ်န့ၢ်ညၣ်တဘ့ၣ်န့ၣ် ယကဟ့ၣ်စ့ယိၤ 10, မ့ၢ်န့ၢ်အဘ့ၣ် 10 န့ၣ် တပီၢ်လၢန့ၣ် ဟဲလၢသၢ, ဟဲလၢရၣ်, ဟဲလၢယၤ, ဟဲလၢယထံၣ် သိလၢန့ၣ်, လၢဖီၣ်ညၣ်, အဖီၣ်ညၣ်ကစၢ်လံ, လၢနိၣ်ကစၢ် နိၣ်ကစၢ်, နညၣ်တခါ, နညၣ်, အညၣ်ဝံၣ်ဧါ, နကအီၣ်မ့ၤနညၣ်န့ၣ်, အီၣ်မ့ၤနညၣ်လီၤဝဲ, အီၣ်မ့ၤလၢမတၤလဲၣ် အီၣ်မ့ၤနညၣ်မးမးလီၤ, လၢဝဲခဲဖီၣ်ညၣ်, ဝဲတလီၤပနၢ်တၢ်ဝဲနီၤ, အဖီၣ်ညၣ်ကစၢ်လံ ယဲၢ်ဘ့ၣ်ဧါန့ၣ်တဲ, ဘ့ၣ်ဆံ ဘ့ၣ်ဆံ, မ့ၢ်ပျးတစုတယာ်ဘၣ်ယဲနီၤ, ပျးတစုဝဲနီတပၢၢ်ဘၣ်, အိၣ်ခိးဒၣ်ဝဲတသိလၢာ်နီၤ ပှၤဘိလီၤသိ, နဖီၣ်ညၣ်ယဲန့ၣ်, ဖီၣ်ညၣ်ယဲ, မၤဝဲဘ့ၣ်လီၤ, ဘ့ၣ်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 ဆံယၤ, တဘ့ၣ်လၢ်, တဘ့ၣ်လၢ်, ကမၤတဘ့ၣ်လီၤ, လၢနီၢ်ဆံနၤမး, မၤဝဲဘ့ၣ်လီၤ, မၤဘ့ၣ်ယၤ, မၤနီၢ်ကရံ နီၢ်ကရံနၤမး, ယဲၢ်ဘ့ၣ်ဖးန့ၣ်လံမး, မၤဘ့ၣ်ယၤ, ကနိလၢသးတဝီလီၤ. တၢ်ဝီလၢကျိလၢဃဲၤဒီးသုတသ့န့ၢ်ဘၣ်, နဝီလံ. ဖီၣ်လံနီၤ, ဖီၣ်လံ ဖီၣ်လံ, တၢ်တဘိလၢနၢ်န့ၣ်, ညၣ်လူ ညၣ်လူ ညၣ်လူ, ဝဲ, ကဲလံတဘိ, ဖဲလဲၣ်နကရံဖီၣ်ညၣ်မ့ၢ်အဖုလီၤ, ကဲ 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 ထုးထီၣ် ထုးထီၣ် ဖုလီၤဒီး လဲၤမွဲဆဲလဲၣ်, အဖီညၣ်ကိၢ်ရ့ၣ်နီၤ, ဖီလၢညၣ်လၢတမ့ၢ်အိၣ်ဒီးဆူၣ်ဝဲန့ၣ်, သုတစံးထီၣ်ဆိသ့ၣ်ဒ့ဒီး, ဖီညၣ်ဒီးဖှဲးန့ၣ်ဝဲဒၣ်. ဖီယၤဖီ, ဖီယၤဖီ, ဖီ, ဖီသ့, ကဲလီၤန့ၣ်, ဃုဘိလံ, မၤဆၢ, ပှၤန့ၢ်ဝဲဘိလဲၣ်မၤဆၢ. ဘိန့ၢ်ဝဲဘိလီၤ, နဝဲလၢဖီလၢကပ့ၤလၢ အဂ့ၤလၢသးလၢကပ့ၤလၢ, ပှၤကညီအါ, ပှၤကညီအါန့ၣ်ကညၣ်ရ့ဒီး ပပှဲၤစံဖးန့ၣ်ဒီး တလိၣ်သုဘၣ်, ထံဒိၣ်လၢၤဒီး ညၣ်ဘိပြံဘၣ်န့ၣ် တၢ်ထီၣ်သ့ၣ်မုၢ်ဒ့ အတၢ်ထီၣ်သ့ၣ်ဒ့န့ၣ်ဒီး, ဖဲဖီထံကထံၣ်လၢာ်ဒီးန့ၣ်, လၢန့ၣ် ဖီညၣ်ဝံၤလံ. ခဲလၢာ်ကပှဲၤပီ, လံပိတၢ်ငါပိတၢ်လီၤ, ပှၤတပိတၢ်ဘျဲၣ်ဧၢ, တပီၣ်ဘျဲၣ်ဘၣ်, ညၣ်လူၢ်မိၢ်ပှၢ်ဒီး, ညၣ်ကိၢ်အိၣ်တဘိလီၤမး, ပှဲၤဘိဒီးညၣ်ကိၢ်, ခံဘိ, နအိၣ်က့ၤစနၤ, နအိၣ်လၢက့ၤစနၤ, တပှီၤကျါကဘၣ်အိၣ် တဘိလီၤမးနီၤ, ပက့ၤအီၣ်န့ၣ်တဂၤတဘိခံဘိ, အီၣ်လၢၤဘၣ်, အီၣ်မး. လၢခး လၢတၢ်ရဲၣ်နခးဟဲမူၤလီၤ, ဖီညၣ်ဝံၤလံ, ဖီညၣ်ဝံၤလံ န့ၣ်ညၣ်ပှဲၤဘ့ၣ်လဲၣ် နကွၢ်ဒံး, ကသ့ဃၢၤတၢ်လိၤလဲၣ်, နကွၢ်လဲၣ် နကွၢ်လဲၣ်, ပစံးကသ့ဃၢၤလိၤ. ကွၢ်လဲၣ် ကွၢ်လဲၣ်, အဒိၣ်ကတၢၢ်တၢ်တဘိမးအံၤ, အဒိၣ်ကတၢၢ်တၢ်တဘိအံၤ, အိၣ်တခံကံလိညါနီၤ, လီၤတဲာ်လံအခွါ, ကွၢ်အံၤ, ပှၤဆီၣ်, ပှၤဆီၣ်, ဝဲဒီဒူၣ်ဒီတကလၢမး, ညၣ်လူၢ်န့ၣ်ပှၤဆီၣ်, ပှၤဆီၣ် ပှၤဆီၣ်. အဝဲဝံၤလံနၤ, ကဒံလီၤ, ဝံၤလံနၤ ဝံၤလံနၤ, ဝံၤလံနၤ, ညၣ်လူၢ်န့ၣ်ဒီဒူၣ်, က့ၤလီၤ က့ၤလီၤ, ကျဲလၢပာ်ဒံ, ကစီဘျး, နကွၢ်လၢန့ၣ် အိၣ်ခံဂၤတဘျဲဒံးဘၣ် လၢန့ၣ်ခံဂၤတဘျဲဒံးဘၣ် လၢကမၣ်ပူၤန့ၣ် နကွၢ်ဒံး, တဘျဲဒံးဘၣ်ဝဲန့ၣ်, ညၣ်ဖိလဲၤလဲၤ အိၣ်တ့ၢ်ညၣ်ဖိလဲၤလဲၤ, က့ၤကၠီထံပဲာ်တဘိဒံးတံၤဒဲး, နတၢ်လီၤလၢနဖျီၣ်ခီၣ်ဖျီၣ်မး, နကးကီးလီၤကၠီယၤလဲၣ်, ခီၣ်ဖျီၣ်ဖးန့ၣ်ဒီး, ကွၢ်နဟံၣ်ဧါ, ဖီညၣ်မုာ်ဧါ, နကမၤဘျါယဲ, ဝါလၢထံဧါ, ကဲနတဲဝဲလၢယိၤကျိာ်ဒံး, တနီၢ်ဃီ ဖျၢၣ်ခံဘ့ၣ်မ့ၢ်ဆူၣ်ကန့ၢ်ဒံးဧါ, တၢ်ကညးဘၣ်တဖျါလၢဖျါတၢ်ကပ့ၤ, ကဲဒံး, ပှၤတဘျဲၣ်ဒီး, က့ၤကၠီထံပဲာ်တဂၤနီၤ, ဒ်လီၤ ဒ်လီၤ. ဝဲ, သုဖီၣ်ညၣ်ဟဲက့ၤ ကွၢ်သုမဲာ်ဒံးဧၢ, ဟဲ, သုဖီၣ်ညၣ်လီၤလဲၣ် ဆၢဆၢခု, ဖိမုၣ်နီၤ, ဖဲလဲၣ်ညၣ်မနုၤလဲၣ် ညၣ်လဲၤလဲၤ, ပာ်လီၤကယီကယီ ထံဒု ထံဒု, အံၤသ့ဃၢၤဆိလၢ သ့ဃၢၤဆိလၢ, သ့ဃၢၤဆိလၢ, သ့ဃၢၤဆိ သ့ဃၢၤဆိ, နမဲာ်သၣ် ကွၢ်ဒံး, ကပ့ၤ ကပ့ၤလဲၤလဲၤ, ကဲ, ဟဲရဲၣ်လိာ်သး ဟဲရဲၣ်လိာ်သး ဒိတၢ်ဂီၤတၢ, ကွၢ်လၢမဲာ်သၣ်ဒံး, ဖဲလဲၣ် ဖဲလဲၣ်, တၢ ခံ သၢ, ဝဲ ပာ်ပ့ၤမဲာ်, တၢ ခံ သၢ, တၢ ခံ သၢ, လဲၤဖီၣ်န့ၢ်ညၣ်ဂၤဘ့ၣ်ဂၤဘ့ၣ်ဂၤဘ့ၣ် ဟဲဒိတၢ်ဂီၤဒံး, ဖီၣ်တဂၤဘ့ၣ်ညၣ်ဖိလီၤနီၤ ညၣ်ဒိၣ်မ့ၢ်ဘၣ် ဖီၣ်ညၣ်ဖးဒိၣ်မ့ၢ်န့ၣ်, မတၤတဂၤဖီၣ်န့ၢ်လဲၣ်ညၣ်ဖးဒိၣ်ကဲ, တၢ ဖိမုၣ်နီၤ ဖီၣ်န့ၢ်ညၣ်ဖးဒိၣ်ဘ့ၣ်န့ၣ် ဖီၣ်န့ၢ်ဧါ, ဖီၣ်ထီၣ်ဒံး ဖီၣ်ထီၣ်ဒံး, တၢ်ဖးဒိၣ်ဘ့ၣ်န့ၣ် ကလၢ, လီၤတဲာ်လံ, လီၤတဲာ်ဒၣ်ဝဲ, ဟဲကလၢ, တၢ, ဒိလီၤ ဒိလီၤဖဲဘၣ်ဝဲ, ကဲ, ဖိမုၣ်နီၤဝံၤဒံးဧါ, ဖီလီၤ ဖီလီၤ, ကဲ, တၢ, ထူၣ်ဖျဲးကယၢ်, ဖိမုၣ်နီၤ ဖီၣ်န့ၢ်တဘ့ၣ်ဘၣ်မုၢ်ချ့သၣ်, ပှၤညၣ်ထူၣ်ဖျဲးလၢာ်လံဒီးလၢဂၤ, တၢ ခံ သၢ, ဖဲလဲၣ်ညၣ်, ညၣ်ဖဲလဲၣ်, ညၣ်တဖျါ တၢ ခံ သၢ, ဖဲလဲၣ် နဲနညၣ် နဲနညၣ်မး, တၢ, ဖဲလဲၣ် တၢ, တၢ ခံ သၢ, န့ၢ်လံ န့ၢ်လံ က့ၤပာ် က့ၤပာ် က့ၤပာ်, က့ၤပာ်ဝဲ, ဘူးတလံ တၢ်အံၤသုမိၢ်ပာ်နီၣ်သုတဘၣ်ဘၣ် သုပၢ်မၤနီၣ်သုတဘၣ်ဘၣ် သုတၢ်အံၤဘၣ်အၢဘၣ်သီတဘၣ်ဘၣ်, ကဲ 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 ပာ်က့ၤ, ကၠီကၢၣ်, ဖိမုၣ်နီၤ, ဟါ, ပှၤသုတၢ်အံၤဖးန့ၣ်ဒီး ဖီညၣ်, လဲၤအီလုၢ်ထံလၢကမါ, သုဘၣ်လဲၤဖုလီၤလၢထံကျိ နီၢ်ဖး, နမဲာ်သၣ်ဘ့ၣ်ဘၣ်လၢ, နမဲာ်သၣ်ဘ့ၣ်, နမဲာ်သၣ် ကွၢ်နမဲာ်သၣ်နီၢ်ခုထါ, ကွၢ်တဂၤ, ဝံၤလံ.